ကဲ ကဲ စးထီၣ်တနံၤတဟါညါအံၤ ဖုမၠိၣ်စ့လဲၣ်ကတဲတၢ်လၢပျၢၤတဖျၢၣ်, ဖုမၠိၣ်စ့လဲၣ်ကတဲတၢ်လၢပျၢၤတဟါညါအံၤဒုး ကနၣ်ပၠးဝဲယၤ အဘၣ်ဒီးအကမၣ် မ့ၢ်ကနၣ်မ့ၢ်မုာ်ဒီး ကလဲၤကိးဆဲ ကနၣ်မ့ၢ်တမုာ်ဒီးဝံသးစူၤလီၤနီၤ. လၢညါခါတၢ်လၢပျၢၤအိၣ်တဖျၢၣ် ကစီၤပၤအိၣ်ခံဝ့ၢ် တဲဝဲဒၣ် ကစီၤပၤန့ၣ် တဲဝဲဒၣ် အိၣ်လၢအဝဲပီၣ်လဲၣ်ဝၣ်န့ၣ်တဖျၢၣ်, ကစီၤပၤဝ့ၢ်အိၣ် အိၣ်ဝဲဒၣ်လၢအဝဲ လၢပှၤကညီဝ့ၢ်ပူၤန့ၣ်တဖျၢၣ်, ကစီၤပၤခံဝ့ၢ်န့ၣ်ဒုး လၢအဝဲတဝ့ၢ်န့ၣ် အဖိခွါအိၣ်တဂၤ, လၢအဝဲတဝ့ၢ်န့ၣ်ဒုး အဖိမုၣ်အိၣ်နွံဂၤ. အဃိသတးပၠးန့ၣ် ကနၣ်ပၠးဒီးမး အဝဲ ကတဲပၠးဝဲတံၢ်တဟါညါအံၤ အဝဲကစီၤပၤဝဲတဝ့ၢ်န့ၣ် အဖိမုၣ်နွံဂၤန့ၣ် မုၢ်ဝါထီၣ်ကလဲၤလီၤအီၣ်လုၢ်ထံလၢပီၣ်လဲၣ်ပူၤန့ၣ်, ကလဲၤအီၣ်လုၢ်ဝဲထံလၢပီၣ်လဲၣ်ပူၤန့ၣ် တဘျီညါန့ၣ်ဒုး ယူၤထီၣ်ဝဲန့ၣ် ယူၤထီၣ်ဝဲ ဃွါ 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 ဟဲယူၤလီၤဝဲလၢထံဝၣ်လၢကစီၤပၤဝဲတဝ့ၢ် ထံဝၣ်န့ၣ် ယူၤလီၤဝဲဖဲန့ၣ်ဘျီဒုး အီၣ်လုၢ်ဝဲထံန့ၣ် အီၣ်လုၢ်ဝဲထံန့ၣ်ဘျီဒုးဒီး အီၣ်လုၢ်ဝဲထံတဘျီန့ၣ်ဒုး နထံဟီန့ၣ်ဒုး ကစီၤပၤလၢအဝဲတခိၣ်န့ၣ် အဖိခွါဟဲလီၤဘၣ်လၢ ဟးဃုအီၣ်တၢ်ဟးဃးအီၣ်တၢ်က့ၤ ဟးဃုအီၣ်တၢ်ဟးဃးအီၣ်တၢ် တမုၢ်တကိးတပၤက့ၤဝဲ တဂၤက့ၤလီၤဟးဝဲ ထံဟီန့ၣ် ကစီၤပၤဖိမုၣ်နွံဂၤန့ၣ် လုၢ်ဝဲထံန့ၣ် လုၢ်ဝဲထံန့ၣ်ဘျီဒုး ဘျ့ၣ်လီၤဝဲအဒ့ၣ်လၢအဝဲယူၤန့ၣ်ဒီး ဘျ့ၣ်လီၤဝဲပာ်ဖဲထံကျိနံၤန့ၣ် ပာ်ဖဲထံကျိနံၤန့ၣ်ဘျီဒုးဒီး လုၢ်ဝဲထံန့ၣ် ကးဝဲ ဒီပုၢ်ဝဲၢ်နွံဂၤန့ၣ် ကးဝဲလီၤတၢ် နီၢ်ဧၢ တဲဝဲ လုၢ်ထံမုာ်မးတဟါညါအံၤဒုး လၢပီၣ်လဲၣ်ပူၤထံကျိပူၤအံၤဒုး အဝဲပလုၢ်ထံတဟါညါအံၤဒုး တဲဝဲဒၣ် လုၢ်ထံမ့ၢ်ဝံၤဒုး ဘၣ်က့ၤထီၣ်ဒ့ၣ် ဘၣ်က့ၤမၤဃံထီၣ်သး ဘၣ်က့ၤဂဲၤကလံၣ်ဒ့ၣ် ကစီၤပၤဖိမုၣ်နွံဂၤန့ၣ် အမံၤလၢ နိၣ်ကၤရံၣ် နိၣ်ကၤရံၣ် နိၣ်ကၤရံၣ်မုၣ်နွံဂၤန့ၣ်ဒီး လုၢ်ဝဲထံဝံၤဘျီဒုး က့ၤထီၣ်ဝဲန့ၣ် က့ၤထီၣ်ဝဲဘျီဒုးဒီး က့ၤထီၣ်ဒီးအဝဲဃုဂၤန့ၣ်ဒီး ဃုဝဲ အကူအကၤဘၣ်ဒ့ၣ် အဝဲအတဒါတဂၤန့ၣ် ဃုက့ၤအကူအကၤတဘၣ်လီၤ. ဒီးဟီၣ်ဒီးယၢၤဝဲန့ၣ် ဃုအကူအကၤတဘၣ်ဘၣ် ဝံၤဘျီဒုး အနီၢ်မုၣ်ဃုဂၤန့ၣ်သ့ၣ် ဃုစၢၤဝဲက့ၤ ဃုစၢၤဘျီဃုတဘၣ် ဝဲမုၢ်ဘၣ်အခါတအိၣ်လၢၤဘၣ်ဘျီ အနီၢ်မုၣ်ဃုဂၤန့ၣ်က့ၤဝဲန့ၣ် က့ၤဘျီဒုးအဖိမုၣ် အဒ့မုၣ်တဒါတဂၤန့ၣ်ဒီး လဲၤတဘၣ်က့ၤတဘၣ်လၢၤ တၢ်ဆ့မုၢ်ဆ့ကၤမ့ၢ် ကစီၤပၤဖိခွါသုးခနီန့ၣ် ဃုက့ၤဝဲမး ဆ့ကူဆ့ကၤမ့ၢ် တၢ်ကူတၢ်ကၤန့ၣ်ဒီး ကစီၤပၤဖိခွါသုးခနီန့ၣ် ဟုၣ်န့ၢ်ဝဲမး ဟုၣ်န့ၢ်ဝဲဘျီဒုး အဝဲကွၢ်ဝဲဂ့ၤမး တၢ်ပိာ်မုၣ်ဂၤန့ၣ် ကွၢ်ဝဲဂ့ၤဘျီဒုဒီး ဟုၣ်န့ၢ်ဝဲပှၤဆ့ကၤဘျီဒု ဝဲစိာ်ဝဲဃဲ တထံၣ်အီၤလၢ ဝဲပိာ်မုၣ်ဂၤန့ၣ် က့ၤတန့ၢ်လၢၤဘျီဒု အဝဲခီၣ်ဝဲလၢလိၣ် ငုဘျီ ကစီၤပၤဖိခွါ အက့ၤထံၣ်ဝဲဘျီ ကဝဲတမ့ၢ်ဝဲဒ့မုၣ် ဒီးဘၣ်ယၤမုၣ်ကီးယထံၣ်ဒီးနဟဲလီၤဟုၣ်ဂၤဒီး ပှၤက့ၤန့ၢ်နၤလၢာ်လံဧါ ဝဲကသုးခနီန့ၣ် ပှၤက့ၤန့ၢ်အလၢာ်လံ ကၠီတဲဝဲဒၣ် အိၣ်က့ၤယၤတဂၤလီၤ မ့ၢ်ယကလဲၤအိၣ်လဲၤအီၣ်ဘၣ်က့ၤဖဲလဲၣ် မ့ၢ်ယကဘၣ်လဲၤဘၣ်က့ၤက့ၤဖဲလဲၣ် ဒီးမုၢ်ကဟါလါကဘၣ် ဒီးမုၢ်ကဟါလါကဘၣ်ဒီး ယလဲၤတဘၣ်က့ၤတဘၣ်ဝဲကၠီ မၤစၢၤယၤထံၣ်ဘၣ်လဲၣ် တဲဝဲ ဝဲတဲဝဲသုးခနီန့ၣ် ဒ့မုၣ် တဲဝဲ ယမၤစၢၤဒၣ်ဝဲနၤ တဲဝဲ ယမ့ၢ်မၤစၢၤနၤဒုး နဘၣ်အဲၣ်ဒီးယၤလီၤ ဝဲတဲ ဒီးကၠိဝံသးစူၤလီၤ အဲၣ်ဝဲဒီးနၤတဂ့ၤဘၣ်လဲၣ် ယကက့ၤဆိလၢ ယထံယကီၢ်တဂီၤ က့ၤလၢထံကီၢ်ဝံၤဘျီဒုဒီး ဘၣ်အဲၣ်ဒီးနၤ ယကအဲၣ်ဒီးနၤယၤ န့ၣ်ဘၣ် နမ့ၢ်က့ၤလၢနထံကီၢ်ဒီး မ့ၢ်လၢနကဟဲလၢယအိၣ်တမ့ၢ်လၢၤဘၣ် တဲဝဲ. အဃိသတးန့ၣ် ကနတက့ၤနထံနကီၢ်ဒံးဘၣ်န့ၣ် အဲၣ်ဒီးယၤ, နအဲၣ်ဒီးယၤမ့ၢ်ဝံၤဒုး ဘၣ်လဲၤဆှၢနၤလၢ နနိၣ်ပြးသးဒီး ပကလဲၤဆှၢနၤယၤ တဲဝဲ. ကၠီမ့ၢ်ကန့ၣ်ဒုဒီး အဘၣ်အဲၣ်ဒုး အဲၣ်ညါ, အဝဲအဲၣ်ဝဲဒုး အဲၣ်ဝဲဘျီဒုဒီး ဒုးကူဒီးကးထီၣ်က့ၤဝဲ ဆ့မုၢ်ဆ့ကၤဘျီဒုး က့ၤကိးဝဲလၢအနိၣ်န့ၣ်, က့ၤကိးဝဲလၢကစီၤပၤနိၣ်န့ၣ်, က့ၤကိးဝဲလၢကစီၤပၤနိၣ်ဘျီဒုဒီး ပှၤအမိၢ်န့ၣ်ထံၣ်လီၤဝဲဒီး ယဖိခွါဂၤလဲၤဟးလိာ်ကွဲဟးက့ၤကိးလၢ ပိာ်မုၣ်ဖိတဂၤမ့ၢ်ဖဲလဲၣ်. ပှၤတတ့ၢ်ဃီလီၤန့ၣ် ကစီၤပၤကိးထီၣ်ဝဲဒၣ်အပျဲၢ်ဘီၣ်န့ၣ် ဃ့ပျဲၢ်ဒုးဘိၣ်သံ တဲဝဲ ယဖိခွါဟးက့ၤလံ တဲဝဲ ဟးက့ၤပၢ်ဒီးအမုၣ်ကနီၤဖိတဂၤ တဲဝဲ ဒုးဟဲကွၢ်လီၤထံ တဲဝဲ ယဖိ ယဒဲဒီးကအီၣ်မ့ၤန့ၣ် သုက့ၤခွဲးလီၤပာ်ထံ တဲဝဲ က့ၤခွဲးလီၤဝဲ ဒဲမ့ၤန့ၣ် အပျဲၢ်ဘီၣ်န့ၣ် က့ၤခွဲးလီၤဝဲအပျဲၢ်မ့ၤဒီး အဝဲ သူၣ်ကနီၤန့ၣ်ဒီးအမါန့ၣ် က့ၤအီၣ်ဝဲမ့ၤန့ၣ် က့ၤအီၣ်ဝဲမ့ၤန့ၣ်ဘျီဒီး က့ၤအီၣ်ဝဲမ့ၤဘျီဒုဒီး တတ့ၢ်ဃီလီၤန့ၣ် အီၣ်မ့ၤဝံၤအီၣ်ထံဝံၤဘျီဒု က့ၤမံဝဲခံဂၤန့ၣ် က့ၤမံဃုာ်ဝဲခံဂၤန့ၣ် တၢ်ကဲထီၣ်ဒီမါဝၤလံမးပၢ်ဝဲ က့ၤမံဃုာ်အီၣ်ဃုာ်အါလိာ်သးဘျီ နံၣ်အါထီၣ်လါအါထီၣ်ဘျီဒု ပှၤအမိၢ်န့ၣ်တၢ်ကူၣ်ထီၣ်လီၤ သုးကနီၤအမိၢ်န့ၣ် သုးကနီၤအမိၢ်န့ၣ် တၢ်ကူၣ်ထီၣ်ကလဲၣ် တၢ်ဝဲ တၢ်ပိာ်မုၣ်တဂၤ ယတထံၣ်ဘၣ်နီတဘျီက့ဘၣ် မ့ၢ်ပှၤဂ့ၤ မ့ၢ်ပှၤအၢ ယတသ့ၣ်ညါဘၣ် တၢ်အံၤဒု ယကဘၣ်မၢလဲၤတၢ်မဲာ်ညါထံ ဘၣ်မၢလဲၤဒုးတၢ်ဒ်တဲဝဲဒၣ် လဲၤဒုးတၢ်ဒီးတၢ်ဝံတၢ်နါမဲာ်နၢၤဒု အဝဲဒၣ် ဘၣ်မၢလဲၤဒုးတၢ်ဒီးတၢ်ဝံတၢ်နါထံ ယဖိခွါအံၤ ဘၣ်ထုးထီၣ်တၢ်ကူၣ် ယမ့ၢ်မၢလဲၤဒုးတၢ်ဒီးတၢ်ဝံတၢ်နါလီၢ်ခံဒု အမါန့ၣ်ဒု ယကဘၣ်နီၢ်စံၣ်လီၤဝံၤဧၢ ဒ်န့ၣ် အိၣ်ဖဲယနိၣ်ပူၤအံၤဒု သံခးဘၣ်ယၤတပှၢ်လီၤ ယဒုးအိၣ်တသ့ဘၣ် ယတထံၣ်ဘၣ်နီတဘျီဘၣ် မ့ၢ်ပှၤကညီဂ့ၤဧါ ပှၤကညီဝါတကျၢၤဘၣ် အဃိသတးန့ၣ် တဘျီညါန့ၣ်ဒု ကိးစးထီၣ်ဝဲ ဘၣ်ဒီးအိၣ်ယံာ်ထီၣ်ယံာ်ထီၣ်န့ၢ်အီၤလၢ ဒုနံၣ်ဖိဒီး ယဲၢ်နံၣ်ဖိဒီးဒ် ကစီၤပၤသုးကနီၤန့ၣ်ဒု ကစီၤပၤဖိခွါသုးကနီၤန့ၣ် အိၣ်ထီၣ်ဝဲဒီးအဖိတဂၤ အဖိအိၣ်ဖျဲၣ်လီၤဝဲဒၣ်ဂီၤကဲလဲၣ်တဂၤ ဖိခွါဧၢ ကစီၤပၤန့ၣ်ကိးထီၣ် နဟဲထီၣ်လၢမိၢ်အိၣ်ဒံးဒီးမိၢ်ကသံကွၢ်နၤတၢ်တမံၤ ဘၣ်တဲတၢ်ဒီးနၤအိၣ် ဟဲထီၣ်ဒီးနမါခံဂၤန့ၣ် တဲဝဲ တဟီန့ၣ်ဝဲ ဟဲထီၣ်ဝဲဘျီဒုဒီး အမိၢ်န့ၣ်ကိးစးထီၣ်ဝဲဖိခွါ တဲဝဲဒၣ် အံၤဧါ လၢပဝ့ၢ်ကစီၤပၤ ပအိၣ်ပကစီၤပၤဝ့ၢ်တဝ့ၢ်ဒု ပဘၣ်လဲၤဒုးတၢ် တဲဝဲဒၣ် ပတလဲၤဒုးတၢ်ဒီး တၢ်ဝံတၢ်နါဟဲအီၣ်ပှၤလၢာ်လီၤ တဲဝဲ အဃိသတးန့ၣ် စးထီၣ်န့ၣ်တနံၤညါ နလဲၤဒုးတၢ်ထံၣ် တဲဝဲ မိၢ်ဒီး တဲဝဲ ယန့ၢ်သးဒီးယမါဒီး ယမါဖိဆံးဒံဆံးယၤဒီး ယမ့ၢ်လဲၤဒုးတၢ်ဒီး တဲဝဲ ယမါကအိၣ်ဒီးမတၤတဂၤလဲၣ် တလိၣ်အဖိခွါ တဲဝဲ နမါအိၣ်လီၢ်ခံဒီး ပကကွၢ်ထွဲဒၣ်ဝဲယၤ ဒီးဖိခံဂၤန့ၣ် မ့ၢ်ကွၢ်ဒီးကွၢ်မ့ၢ်ကန့ၣ်ဒု ဘၣ်ပျဲသးဒီး ပကပျဲသးယါ ပှၤဒဲအဝဲ နီၢ်ကလံၣ် နီၢ်ကလံၣ်န့ၣ်ဒီး တ့ထီၣ်န့ၢ်ဝဲအဝၤတၢ်ဘ့ၣ်တၢ်ဘိၣ် ထဲကူထဲကၤဘျီဒုဒီး ချံးထီၣ်န့ၢ်ဝဲဝံၤဘျီဒုဒီး မံဝဲတနၤ မံဝဲအမါတနၤဘျီဒု နီၢ်ကလံၣ်န့ၣ်ဒီးတဲအဝၤန့ၣ် နီၢ်ကလံၣ်တဲအဝၤ အံၤမါဧၢ တဲဝဲဒၣ် အံၤဝၤဧၢ တဲဝဲ နမ့ၢ်လဲၤတၢ်ဒုဒီး လဲၤဧါ အဝၤန့ၣ်တဲ ဒီးနီၢ်ကလံၣ်ဧၢ တဲဝဲ ကၠီလဲၤတၢ်မ့ၢ်ဟးက့ၤဒုဒီး ကၠီမ့ၢ်စံၣ်လီၤလၢကဆီလိၤန့ၣ်ဒု အဝဲ လဲၤအီၣ်ခီလီၤကၠီအကျဲ လၢကျဲခိၣ်ထီန့ၣ် လၢကျဲခိၣ်ထီန့ၣ် တဲဝဲ အၢယၤ ဝံၤဘျီဒုဒီး တဲဝံၤဘျီမုၢ်ဝါထီၣ်ဘၣ်လဲၤလီၤဒီးပျဲၢ်ဒီးဘီၣ်ကီလီၤဒီးထံၣ်န့ၣ် ဒိးထီၣ်ဝဲကဆီလဲၤဝဲန့ၣ် ဒိးထီၣ်ဝဲကဆီလဲၤဘျီဒု အိၣ်လီၢ်ခံန့ၣ် ပှၢ်အမံၤပှၢ်န့ၣ် တၢ်ကူၣ်ထီၣ်မးမျိုးမျိုးနၤ ကူၣ်မးသံဝဲအဖိမုၣ်ဧါ ကူၣ်မးဆါဝဲအဖိမုၣ်ဧါတဂၤန့ၣ် အဒဲမုၣ်ဧါ ဝံၤဘျီဒုဒီး တၢ်ကူၣ်ထီၣ်ဝဲဒ်လဲၣ်အဃိသတးန့ၣ် တၢ်ကူၣ်ထီၣ်ဝဲဒၣ်ထံၣ်န့ၣ် ပှၤတထံၣ်ဃီန့ၣ် တဲဘျီ တဲအပျဲၢ် အဝဲသုးကနီၤအမိၢ်န့ၣ် တမ့ၢ်ဝဲပျဲၢ်ဒုတဲဝဲဒၣ် ယဖိခွါအမါနီၢ်ကၤလံၣ်န့ၣ် တဲဝဲ နီၢ်ကၤလံၣ်န့ၣ်ဒီး နီၢ်ကၤလံၣ်န့ၣ်ဒီး ပကတဲဒ်လဲၣ် တဲဝဲ လၢဂီၤန့ၣ် တဲဝဲ အဝၤတအိၣ်ဘၣ်န့ၣ် တဲဝဲ သုဖီၣ်စၢန့ၣ်ဒီးပျံၤန့ၣ် တဲဝဲ လဲၤမၤသံဝဲလၢ အဝဲ ပှၢ်ပူၤန့ၣ် တဲဝဲ ပျဲၢ်ဘီန့ၣ်ဒုလီၤ ပှၤတထံၣ်ဃီန့ၣ် ဘၣ်ဒီးကစီၤပၤပျဲၢ်န့ၣ် အိၣ်ဒီးအဂ့ၤအိၣ်တဂ့ၤဘၣ် အိၣ်ယၤတညါဘၣ် လၢကစီၤပၤခါ ကစီၤပၤတဲလီၤအပျဲၢ်န့ၣ် အပျဲၢ်လၢတဂ့ၤဘၣ်တဒုလၢအိၣ်ဃူဒီး အသရၣ်မုၣ်တဒုဒီး အဝဲအိၣ်ဃူဒီးအသရၣ်မုၣ်တဒူၣ်ဒီး လဲၤမၤသံဝဲယါ, လၢအိၣ်ဃူဝဲဒီးအဒဲမုၣ်ဒူၣ်န့ၣ်ဒုး တဲဝဲဒဲမုၣ် တမ့ၢ်ဘၣ် ကစၢ်စီၤပၤမါတဲဝဲ, တဟါညါဒုး ပှၤကဟဲဖီၣ်စၢၤန့ၢ်နၤ တဲဝဲ, ပှၤဖီၣ်စၢၤနၤ ပှၤကမၤသံနၤလီၤ တဲဝဲ, နအိၣ်ဖဲနိၣ်ပူၤ ကိၢ်ဘၣ်ပှၤဂီၤဘၣ်ပှၤ, နအိၣ်ဘၣ်တသ့ဘၣ် နအိၣ်ဘၣ်တသ့ဘၣ် တဲဝဲ, မ့ၢ်သ့မ့ၢ်ဘၣ်ဒုးသးကညီၤနၤက့ တဲဝဲ, ဖဲနမံၤပှၢ်အပျဲၢ်တဟဲဒံးဘၣ်ခါအံၤ, စံၣ်လီၤပာ်စၢၤဘၣ်လဲၣ် တဲဝဲ, နဖိန့ၣ်ပာ်တီၢ်ဖဲပကကွၢ်ဒၣ်ဝဲ တဲဝဲ. တံၢ်ဃီန့ၣ်ဒုး တံၢ်ဃီလီၤန့ၣ်ဒုးဒီး အဝဲကစီၤပၤအမါန့ၣ် သုးခနီအမါန့ၣ်ဒီး နၢ်ဟူလီၤဝဲအပျဲၢ်တဲအီၤကန့ၣ်ဘျီဒီး အိၣ်တဘူၣ်လၢၤဘၣ်ဘျီ စံၣ်ဝဲန့ၣ် ပာ်တီၢ်လီၤဝဲအဖိန့ၣ်, တဲလီၤအဲၣ်ဂၢ်လီၤဝဲအဖိန့ၣ် တဲဝဲ ဖိခွါဧၢ တဲဝဲ နၤဒီးမိၢ်တခါညါအံၤ တၢ်ဘူၣ်ချံတဂ့ၤဘၣ် တဲဝဲ န့ၢ်ဘၣ်လိာ်သးဒီးနပၢ်လံဒီး နပၢ်တဂၤဘၣ်လဲၤဒုးဝဲတၢ်ဝံတၢ်နါ, လဲၤဒုးတၢ်ဝံတၢ်နါလီၢ်ခံဒီး နဖံတဂၤဒီးတၢ်အၢထီၣ်မး ကလဲၤသ့ၣ်ညါဘၣ်ကမၤသံမိၢ်လီၤ, ခါမိၢ်အိၣ်ဒီးနၤတဘူၣ်လၢၤဘၣ်အိၣ်က့ၤဒီး နပၢ်အပျဲၢ်အဘီၣ်န့ၣ် တဲဝဲ မိၢ်ကက့ၤလီၤ တဲဝဲ မိၢ်က့ၤ မိၢ်အသးသမူမ့ၢ်အိၣ်ဒံးဒုး လၢခံလၢညါဒုး ကဘၣ်ထံၣ်လိာ်သးဒီးနၤဒ့ တဲဝဲ, မိၢ်သးသမူမ့ၢ်တအိၣ်ဘၣ်ဒုး တဲတဘၣ်လၢၤဘၣ် ဖိခွါ တဲလီၤဝဲအဖိကန့ၣ်ဘျီဒုး ဝဲဃၣ်ကဒါခိၣ်က့ၤလီၤ. က့ၤဘျီဒုး လၢလီၤခံဒီး ပှၢ်အမံၤပှၢ်အပျဲၢ်အဘီၣ်ဒီး ဟဲဝဲန့ၣ် ဟဲဘျီဒုး ပှၤတထံၣ်နီတဂၤလံလၢၤ, တထံၣ်နီတဂၤလံလၢၤဘၣ်ဘျီဒုး အပျဲၢ်န့ၣ်တဲ နီၢ်ကၤလံဂၤမ့ၢ်လဲၤက့ၤဖဲလဲၣ် တဲဝဲ. နီၢ်ကၤလံလဲၤဖဲလဲၣ် ထံၣ်လၢၤဘၣ်ဘျီဒုး တမၤသံဘၣ်လၢၤ တမၤသံအီၤက့ၤတဲဝဲ ကစီၤပၤမုၣ်န့ၣ် တမ့ၢ်ဘၣ် ကစၢ်စီၤပၤ တဲဝဲ, ကစၢ်စီၤပၤမါ တဲဝဲဒၣ် နဖိခွါအမါတဂၤဃုတဘၣ်လၢၤ မ့ၢ်လဲၤက့ၤဖဲလဲၣ်သ့ၣ်ညါဘၣ် တဲဝဲ, ဃုတဘၣ်ဘၣ်ဆိ တဲဝဲ အဖိန့ၣ်ဟးက့ၤကၠီၤကဒါလံ တဲဝဲ. ဝံၤဘျီဒုဒီး ဝံၤဘျီဒု အဝဲ က့ၤကၠီၤကဒါပှၤဖိန့ၣ်လၢန့ၣ်ဘျီဒီး အမိၢ်ပၢ်ဘၣ်ကွၢ်က့ၤန့ၣ်, သုးခနီအမိၢ်ပၢ်ဘၣ်ကွၢ်က့ၤဝဲန့ၣ် တၢ်ပှၤမိၢ်စံၣ်န့ၣ်မး အမနီၢ်န့ၣ်ကမၤသံဝဲမး မၤသံဝဲဘျီဒု ပျဲလၢအအိၣ်ဃူဒီး နီၢ်ကၤလံတဂၤန့ၣ်ဒီး တဲကျၢၤဘၣ်ဝဲ နီၢ်ကၤလံန့ၣ် စံၣ်ခူသူၣ်ဝဲန့ၣ် စံၣ်ခူသူၣ်ဝဲဘျီဒုဒီး က့ၤဝဲဒ်န့ၣ် လီၤမၢ်ဝဲလၢ က့ၤဝဲဒီးလီၤမၢ်ဝဲပ့ၤ လီၤမၢ်ဝဲပ့ၤဒီး အိၣ်လီၤခံဒီးပှၤဖိပှၤလံၤဒီး အမံၤပှၢ်ကွၢ်ထွဲက့ၤဝဲ ကွၢ်ဂ့ၤက့ၤဝဲဒီး အိၣ်က့ၤဝဲဒီးမံၤပှၢ်န့ၣ် ဝံၤဘျီဒုဒီး ပှၢ်အမါန့ၣ်က့ၤလီၤ က့ၤ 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 နီၢ်ကၤလံက့ၤဝဲဒ်န့ၣ် တုၤဝဲလၢဖုအဲၣ်သ့ၣ်ဖၠၣ်န့ၣ် က့ၤဝဲလၢဖုအဲၣ်သ့ၣ်ဖၠၣ်န့ၣ် ဖုအဲၣ်သ့ၣ်ထံၣ်လီၤဝဲဒ်န့ၣ် တမ့ၢ်ဝဲလံၤမုၣ်ဧၢ တဲဝဲ မ့ၢ်လဲၣ် နဟးက့ၤကၠိဖဲလဲၣ် မုၢ်ကဘၣ်လါကဘၣ်လီၤ အံၤမုၢ်ဒီး လီၤမးလၢလံၤခိၣ်န့ၣ်ဂီၤဂီၤလံ တဲဝဲ, နကလဲၤကက့ၤကၠိဖဲလဲၣ် တဲဝဲ, တမ့ၢ်ဝဲဖုအဲၣ်သ့ၣ်ဧါ တဲဝဲ, ယအိၣ်ဖဲအံၤဒီး ယမံၤပှၢ်ဒီးမၤနၢၤအဃိ ယန့ၢ်ယဝၤဒီးကစီၤပၤဖိခွါ ကစီၤပၤကွၢ်ယၤတဘၣ်ဝဲ ကူၣ်ယၤကၢ်ယၤ, ယအိၣ်တဘူၣ်အိၣ်တသ့ဘၣ်ဘျီဒုဒီး ယကဘၣ်က့ၤဝဲလၢယဒူထီတဂီၤလၢနူၢ်ပြးသးက့လီၤ တဲဝဲ, အဃိသတးန့ၣ် ယဟးက့ၤကျဲဘၣ်လၢနအိၣ် တၢ်ဘျုးလီၤ ကစၢ်စီၤပၤ ဖုအဲၣ်သ့ၣ် တဲဝဲ. နက့ၤလၢယအိၣ်ဖၠၣ်အံၤဒုး ဖုအဲၣ်သ့ၣ်စး မ့ၢ်နတၢ်လိၣ်အိၣ်မံၤမံၤယၤ တဲဝဲ. တမ့ၢ်ဝဲ ဖုအဲၣ်သ့ၣ် တဲဝဲ ယတၢ်လိၣ်အိၣ်နီတမံၤဘၣ်, ယဘၣ်သးမၢလၢာ်ညီတၢ်တမံၤ မ့ၢ်နမၤပျးယၤကသ့ဧါ တဲဝဲ, မၤပျးသ့မုၢ် တဲဝဲ. မ့ၢ်သ့ဘျီဒုဒီး အဝဲနီၢ်ကၤလံၣ်န့ၣ်မၢလၢာ်ဝဲ အံၤ ယဝၤမ့ၢ်ဟဲပကၠိယၤန့ၣ် တဲဝဲ, ဟ့ၣ်လီၤညါအီၤပသ့ၣ်ထူတဘိဝံၤတထံၣ် တဲဝဲ. ပသ့ၣ်ထူတဘိနမ့ၢ်ဟ့ၣ်လီၤအၢန့ၣ် တဲဝဲ, မ့ၢ်မိၢ်သးထံၣ်ယၤန့ၣ် မၢလဲၤလူၤပျးယခံ လၢယနိၣ်န့ၣ် တဲဝဲ, လၢထံဝၣ်န့ၣ် လၢပီၣ်လဲၣ်ဝၣ်န့ၣ် တဲဝဲ. အၢယၤ နမ့ၢ်မၢလၢာ်ကန့ၣ်ဒုး ယကတဲဒၣ်ဝဲယၤ နီၢ်ကၤလံၣ် ဖုအဲၣ်သ့ၣ်န့ၣ်တဲ, ဒီးနီၢ်ကၤလံၣ်တဲဝံၤဘျီဒုးက့ၤဝဲန့ၣ် က့ၤဘျီဒုဒီး အိၣ်လၢလီၢ်ခံ ပှၢ်သုးခနီဟးက့ၤလံ လဲၤဒုးတၢ်ဝံတၢ်နါ ဟးက့ၤလံ ဒီးပျဲၢ်ဘီၣ် ဒီးတံၢ်အီၤလီၤန့ၣ် ပှၤဟးက့ၤလီၤ နိၣ်မဲာ်ညါန့ၣ် စံၣ်လီၤဒီး မၢလၢာ်ပာ်အမါ မၢအိၣ်ခိးလီၤပာ်လၢကြဲးခိၣ်ထၢဒီး မၢလၢာ်ပာ်အမါ မါတအိၣ်ခိးလီၤ မါတအိၣ်ခိးလီၤအီၤဘျီဒုဒီး ဝံၤဘျီဒုး က့ၤစံးဝဲအမိၢ်န့ၣ် တမ့ၢ်ဘၣ် မိၢ်တဲဝဲ, ဒီးယမါတဂၤဒီး ယကစံၣ်လီၤခါဒီး ယမၢ အဝဲကၠီဒုမး ယမၢအဝဲလၢအီၣ်ခိးလီၤယၤလၢကြဲးခိၣ်ထီၣ်ဒီး အံၤတအီၣ်ခိးလီၤယၤ မ့ၢ်အလဲၤက့ၤယဲၢ်ဖဲလဲၣ်. အဝဲသုးခိၣ်နီၢ်ကၠါမိၢ်, အါ ဖိခွါတဲဝဲဒၣ်, နမါန့ၣ်ဒုး တမ့ၢ်ပှၤဂ့ၤပှၤဝါဘၣ် တဲဝဲ, မ့ၢ်ပှၤအၢပှၤသီတဂၤလီၤ တဲဝဲ. အိၣ်နလီၢ်ခံန့ၣ် အဲၣ်ဘၢနၤ အဲၣ်ကွံနၤ, မ့ၢ်ပှၤဂ့ၤပှၤဝါတမ့ၢ်ဘၣ် မိၢ်နီၢ်စံၣ်လီၤဝံၤလံ တဲဝဲ အမိၢ်န့ၣ်တဲ အဝဲဒၣ်သုးခိၣ်နီၢ်န့ၣ်, ပှၤမိၢ်ယမါန့ၣ်ဒုး လၢယဖီခိၣ်ဒုး ကသူၣ်က့ၣ်သးက့ၣ်ဒီး အတၢ်အၢတၢ်သီကထီၣ်ယၤမ့ၢ်မ့ၢ်ယၤန့ၣ်မိၢ်, ဖိဧၢ တဲဝဲ, မိၢ်ဒီးဖိလီၤဒီး ယကဘၣ်တဲအၢတဲသီဒီး ယဘၣ်ကူၣ်ဘၣ်စၢ်နမါန့ၣ် မ့ၢ်မ့ၢ်ဧါ တဲဝဲ. နမ့ၢ်တနာ်ယၤဘၣ်ဒီး ကးအီၤပျဲၢ်တဘီၣ်န့ၣ်မး, ကးဝဲပျဲၢ် ပျဲၢ်သ့ၣ် တဲဝဲ, ယအိၣ်လီၢ်ခံန့ၣ် ယမါအဲၣ်ဘၢယၤ ယမါ ကူၣ်အၢကူၣ်စၢ်ယၤမ့ၢ်န့ၣ် ကူၣ်အၢကူၣ်သီယၤမ့ၢ်န့ၣ် သုထံၣ်ယၤ ထံၣ်တၢ်မၤ အဝဲဒၣ်အပျဲၢ်ဘီၣ်ပျံၤအမိၢ်ဒီး ဘၣ်တဲဝဲထံၣ် သ့ၣ်ဟီလီၤန့ၣ် သုးခိၣ်နီၢ်န့ၣ် ဆိကမိၣ်လီၤလၢသး အီၤ ယမါကအဲၣ်ဘၢယၤ ကကူၣ်အၢကူၣ်စၢ်ဒုးမ့ၢ်ယၤလဲၣ်. သုးခိၣ်နီၢ်န့ၣ်တနာ်အၢဘၣ်, သုးခိၣ်နီၢ်တနာ်အၢဘၣ်ဘျီဒုး သုးခိၣ်နီၢ်စံၣ်လီၤလဲၣ်, တဲဝဲ ယမါန့ၣ်ဒုးကန့ၣ်မ့ၢ်ဘၣ်, အဲၣ်ဘၢယၤဒုးမ့ၢ်ဘၣ် တဲဝဲ. အဃိသတးန့ၣ်ဒုး ကယမါအဲၣ်ဘၢယၤမ့ၢ် မ့ၢ်ယကစၢ်ကလဲၤလူၤကွၢ်ဒံး ယလူၤမ့ၢ်ချုးဒံး တဲဝဲ မ့ၢ်အဲၣ်ဘၢယၤဒုး ဒွးဘၣ်လီၤ. သ့ၣ်ဟီလီၤန့ၣ်ဒီး ကစီၤပၤန့ၣ် သုးခိၣ်နီၢ်န့ၣ်ဒီး တဲတၢ်ဒီးအမိၢ်ဝံၤဘျီဒုး, မိၢ်တဲဝဲ, နကန့ၣ်ဒုး ယဟဲက့ၤတုၤဒုး ယမါတအိၣ်ဘၣ် ယအိၣ်တသ့ဘၣ် တဲဝဲ. ယကဘၣ်လဲၤဃုကွၢ်က့ၤယမါ တဲဝဲ, ယဘၣ်လဲၤဃုကွၢ်က့ၤယဖိယမါ, ယကဘၣ်သ့ကွၢ်မး နတဲအဲၣ်ဘၢ အဲၣ်ဘၢယၤ တဲကူၣ်အၢကူၣ်သီယၤလဲၣ် မ့ၢ်မ့ၢ်အတမ့ၢ် ယဘၣ်လဲၤဃုကွၢ်, ယကသ့ကွၢ်အီၤ ကနးနးမုၢ်မုၢ်နီၢ်နီၢ်လီၤ တဲဝဲ. မ့ၢ်ကန့ၣ်ဒုးမ့ၢ်တနာ်ဘၣ်လဲၣ်, တဲအဝဲလဲၤဝဲန့ၣ်သုးခိၣ်နီၢ်န့ၣ်, လဲၤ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  စံၣ်လီၤအနိၣ်ပူၤန့ၣ် လဲၤဘျီလဲၤလဲၤလဲၤ တုၤဝဲလၢအဲၣ်သ့ၣ်ဖၠၣ်မုၢ်ကီၢ်န့ၣ်ဒီး ဖုအဲၣ်သ့ၣ်ဖၠၣ်န့ၣ် လဲၤဝဲဒီးဖုအဲၣ်သ့ၣ်န့ၣ် နၤဖဲလၢ အဝဲဖၠၣ်မဲာ်ညါန့ၣ်ဒီး ဘါတၢ်နၤဖဲဘျီဒုး ပှၤကစီၤပၤဖိခွါလဲၤကိးထီၣ်ဝဲတၢ်န့ၣ် ထံလၢဟးတကဲလဲၤတတုၤလၢ အိၣ်ဘှံးဝဲဖဲအဲၣ်သ့ၣ်ဖၠၣ်န့ၣ်ဒီး ကိးထီၣ်ဝဲဖုအဲၣ်သ့ၣ် တဲဝဲ, တဟါညါအံၤဒီး ဘၣ်လၢယဘၣ်လဲၤတၢ်အိၣ် ယလဲၤတတုၤက့ၤတုၤဘၣ် ယကမံတီၢ်ဖဲနဖၠၣ်အံၤတနၤ တဲဝဲ. ဒီး တကွၢ်စီၤပၤဖိခွါ တဲဝဲ မ့ၢ်နကလဲၤကက့ၤယဲၢ်ဖဲလဲၣ် နဟဲဒီးမုၢ်ဟါတၢ်ခံ တဲဝဲ. အါ ဖုအဲၣ်သ့ၣ် တဲဝဲ, ယမါနီၢ်ကၤလံၣ်န့ၣ်ဒီး အဲၣ်ဝဲဒီးယၤထီၣ်တနံၣ်ခံနံၣ်က့ၤ အခါအံၤဒုး က့ၤဒၣ်ယၤဒီးအဖိ, က့ၤဒၣ်ယၤလၢအဝ့ၢ်ပူၤလံ, က့ၤယၤလၢအဝ့ၢ်ပူၤဘၣ် အဝဲပာ်တီၢ်က့ၤယၤဒီးအဖိတဂၤ ယအိၣ်တသ့ဘၣ် တဲဝဲ ယကလဲၤဃုကွၢ်က့ၤအီၤသံ. ထံၣ်အီၤလၢဒီး နမ့ၢ်လဲၤဃုကွၢ်လဲၤဃုကွၢ် နမါန့ၣ်တဲဝဲဒၣ် အိၣ်လၢနိၣ်ပူၤန့ၣ်ဒီး ကစီၤပၤဖိခွါတဲဝဲဒၣ် ပှၤမၤနၢၤမၤဃီၣ် ပှၤမၤအၢမၤသီအိၣ်တဘူၣ်အိၣ်တသ့ဘၣ်, နမိၢ်ကမၤသံမၤဆါအိၣ်ဝဲတဘူၣ်ဘၣ်က့ၤလံ တဲဝဲ. ဒီးယမိၢ်န့ၣ်တဲဝဲဒၣ် တမၤသံမၤဝီယမါ တမၤအၢမၤသီယမါ ယမါအဲၣ်ဘၢယၤ ယမါ ကူၣ်အၢကူၣ်သီယၤမုၢ် တဲဝဲ. အါ နီၢ်ကၤလံၣ်မုၢ်ဟးက့ၤတဲဝဲလဲၣ်ခီ တမ့ၢ်ဘၣ် နမိၢ်ကူၣ်သံအီၤ ကမၤသံအီၤ နမုၢ်နၤအိၣ်တဘူၣ်ဘၣ်က့ၤလံ တဲဝဲ. နမ့ၢ်တနာ်ဘၣ်ဒုး အခါအံၤဒုး အံၤနမါဟ့ၣ်လီၤနၤဒီးပသ့ထူတဘိ တဲဝဲ. မ့ၢ်ယဟ့ၣ်လီၤနၤ ယဟ့ၣ်လီၤနၤပသ့ထူ, နမ့ၢ်လဲၤလူၤပိာ်နမါန့ၣ် အံၤနမ့ၢ်ထံၣ်နမါန့ၣ် ဟ့ၣ်လီၤဒီးပသ့ထူတဘိ, မ့ၢ်ထံၣ်လီၤပသ့ထူတဘိဒုး မုၢ်တနံၤခဲကီးဒုး အဝဲနာ်အီၤဝဲလီၤ. မ့ၢ်အဝဲဖုအဲၣ်သ့ၣ်တဲဝဲ. ဘျီဒုး မံဝဲတနၤဘျီဒုး မုၢ်ဝါထီၣ် ပှၢ်ဖုအဲၣ်သ့ၣ်တဲ ကစီၤပၤဖိခွါဧၢ, မုၢ်ဝါထီၣ်လံ နဘၣ်လဲၤဘၣ်က့ၤအိၣ် လဲၤမ့ၢ်ဂီၤက့ၤမ့ၢ်ဂီၤ တၢ်မ့ၢ်ကိၢ်အီၤခဲကီးဒုး နဟးတကဲဝဲ, နဘၣ်လဲၤတၢ်ခံဖးယံၤညါဒ့, နဘၣ်လဲၤတၢ်ဘၢၣ်စၢၤယံၤဒ့ တဲဝဲ. တထံၣ်အီၤန့ၣ် ဒီးဖုအဲၣ်သ့ၣ် တဲဝဲ ယဘၣ်လဲၤခီမၤစိကျိတဘိန့ၣ် တဲဝဲ, ယဘၣ်လဲၤခီပီၣ်လဲၣ်တဘ့ၣ်န့ၣ်ဒုး ယကမၤကလဲၣ်. ဖုအဲၣ်သ့ၣ်တဲအီၤ ကစီၤပၤဖိခွါ တဲဝဲ နဘၣ်လဲၤခီဒီးပီၣ်လဲၣ်တဘ့ၣ်န့ၣ်ဒုး ထိၣ်ဖးဒိၣ်ဒီးမိၢ်ဖးအိၣ်ခံဘ့ၣ် တဲဝဲ. ထိၣ်ဖးဒိၣ်ခံဘ့ၣ်န့ၣ် ဟးဃုအီၣ်ဆၣ်ကမုၢ်ဂီၤကမုၢ်ဟါလီၤ တဲဝဲ, လဲၤဃုအီၣ်ဆၣ်လၢပီၣ်လဲၣ်ဝါန့ၣ်, နမ့ၢ်ထံၣ်အီၤန့ၣ် ဃ့ကညးအဃဲးဃဲး နဒိးထီၣ်ပိာ်အခံန့ၣ် ဝဲလဲၤဆှၢနၤလၢထံဝါတုၤလီၤ တဲဝဲ. မ့ၢ်ကန့ၣ်ဒုး ကစၢ်အံၤသ့ၣ်ဧၢ တဲဝဲ ဖုအံၤသ့ၣ်ဧၢ ယကလဲၤလီၤ တဲဝဲ, ဝဲလဲၤဝဲဒၣ် လဲၤဘျီဒုးဒီး လဲၤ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  တုၤဝဲလၢပီၣ်လဲၣ်နံၤန့ၣ်ဒီး, တုၤဝဲလၢပီၣ်လဲၣ်နံၤန့ၣ်ဒီး လၢသ့ၣ်ဖးအဒိၣ်ခီၣ်ထံးန့ၣ် ပှၤအိၣ်ဃဲ အိၣ်ဘှံးအိၣ်သါ, အိၣ်ဘှံးအိၣ်သါဘျီဒုးဒီး အဝဲအိၣ်ဘှံးအိၣ်သါဝဲဘျီဒုးတထံၣ်ဃီလီၤန့ၣ်, အိၣ်ဘှံးအိၣ်သါဝဲဒီးအိၣ်ခိးဝဲဘၣ်လီၤ ဖးယံာ်က့ၤ, အိၣ်ဝဲခိးဝဲဖးယံာ်က့ၤဘျီဒုးဘျီန့ၣ်ဒီး ထိၣ်ဖးဒိၣ်ခံဘ့ၣ်န့ၣ် ဟးက့ၤယူၤလီၤ, ှါ, ှါ, ှါ, ှါ က့ၤယူၤဒီးမိၢ်ပှၢ်ခံဘ့ၣ်, ပှၢ်ဖးဘ့ၣ်န့ၣ်တဲ, ပှၢ်တဂီၤညါအံၤ ဖဲသ့ၣ်ခီၣ်ထံးဒီး မုၢ်ပှၢ်ဧၢ တဲဝဲ တၢ်နၢမူနၢဆှီဒိၣ်လဲၣ် တဲဝဲ မ့ၢ်ပကအီၣ်ဝဲတၢ်ဝံတၢ်ဆၢဃီဧါ တဲဝဲ မ့ၢ်ပကအီၣ်ဝဲ တသူဝံၣ်ဃီဧါ ဖးဒိၣ်န့ၣ်တဲ, ဖုပှၢ်ဧၢ တဲဝဲ, တဲတၢ်ကန့ၣ်တဂ့ၤ တဲဝဲ, ပှၤလၢဟီၣ်ခိၣ်ချၢပမ့ၢ်ထံၣ်အီၤန့ၣ် ပဘၣ်အဲၣ်ဒိၣ်အီၤ ပဘၣ်ဟူကညးဧါယါ တဲဝဲ ပဘၣ်အဲၣ်ဒိၣ်ပဘၣ်ဟူကညးဧါ မုၢ်တနံၤဟဲကီးဒုး, ပတၢ်ကီတၢ်ခဲတအိၣ်ဘၣ် ပမ့ၢ်န့ၢ်ဘၣ်ဒီးတၢ်ဘူၣ်တၢ်ဘါဒုးဒီး, ကဲညါခဲညါခဲကီး ပဘၣ်ဟးဃုအီၣ်က့ၤပဆါတအိၣ်လၢၤဘၣ်မး. မ့ၢ်မ့ၢ်ဧါန့ၣ် ပှၤကညီပတထံၣ်နီတဘျီ ပအိၣ်ဖဲ ပှၢ်ပူၤအံၤဒီး ဖဲပီၣ်လဲၣ်လံအနံၣ် 10 လါ 100 ဒီး, တထံၣ်ဘၣ်ညီဟဲနီတဘျီအံၤတဘျီအံၤဒီး နၢမူနၢဆှီလီၤအီၣ်လီၤအီဒီး နတဲလၢကန့ၢ်တၢ်ဘူၣ်တၢ်ဘါန့ၣ် ဟီဖၢကးဝဲလဲၣ်. ဖုပှၢ်ဧၢ တဲဝဲ ယတဲနၤလိၤလိၤလီၤ အီၣ်ဒံးတဂ့ၤ ပှၤကညီန့ၣ် နမ့ၢ်ထံၣ်န့ၣ် နဘၣ်ကဲန့ၢ်အီၤ တဲဝဲ နမ့ၢ်ကဲန့ၢ်အီၤဘျီဒုဒီး, ကဲခံကဲလါတၢ်ဘူၣ်တၢ်ဘါမ့ၢ်အိၣ်ဒီး, ပကန့ၢ်ဘၣ်ဝဲအကၠိ ပကန့ၢ်ဘၣ်ဝဲ တၢ်ဂ့ၤတၢ်ဝါအဃိန့ၣ် အီၣ်ဒံးတဂ့ၤ ဘၣ်သ့ကွၢ်ဝဲဒံး တဲဝဲန့ၣ်ကီး, ဟဲလီၤဝဲသ့ၣ်ဖးဒိၣ်ခီၣ်ထံးန့ၣ် ထံၣ်ဝဲ ကစၢ်ပှၤဖိခွါသူၣ်ကနီၤန့ၣ်, ကွၢ်လီၤဒီး ကပီၤ မျးမျးမျးဒီးကွၢ်လီၤ တမ့ၢ်ဘၣ်, နကစီၤပၤဖိခွါ, ဖိဒိၣ်ခွါ, ယၤကစီၤပၤဖိခွါလီၤ ထိၣ်ဖးဒိၣ် ဒီးနဟဲညီလၢသ့ၣ်ဖးဒိၣ်ခီၣ်ထံးလၢပီၣ်လဲၣ်န့ၣ် မ့ၢ်နကလဲၤကက့ၤယဲၢ်ဖဲလဲၣ်, ဖဲသ့ၣ်ဖးဒိၣ်ခီၣ်ထံး ပှၤဟဲမ့ၢ်အိၣ်ဒုး, ဖဲပအိၣ်တၢ်တပၢ်အဲၣ်ထိၣ်ဖးဒိၣ် အီၣ်ပှၤညီန့ၣ် တနၢ်ဟူဘၣ်ယၤ, ယနၢ်ဟူဝဲထိၣ်ဖးဒိၣ်တဲဝဲ ယတၢ်ကီတၢ်ခဲအိၣ်အဃိန့ၣ် ယဘၣ်လဲၤဘၣ်က့ၤအိၣ်ဒီး, သုမၤစၢၤဘၣ်ယၤထံၣ်မး တဲဝဲ အိၣ် မ့ၢ်ကန့ၣ်ဒုး ထိၣ်ဖးဒိၣ်လၢအမိၢ်ဘ့ၣ်န့ၣ် စံးဝဲ မ့ၢ်ကဘၣ်မၤစၢၤနၤဒ်လဲၣ် တဲပျးဝဲထံၣ်မး တဲဝဲ, သံကွၢ်ဝဲ, တမ့ၢ်ဝဲ ယမါတဂၤဒီး အဲၣ်ဝဲဒီးယၤထီၣ်ဖိတဂၤတဲဝဲ က့ၤဒၣ်ဟူယၤ က့ၤဒၣ်ဟူယၤဘျီ ယကလဲၤလူၤအီၤတၢ် ယလဲၤလူၤတသ့ ယခီပီၣ်လဲၣ်တသ့, အဃိသတးန့ၣ် သုမ့ၢ်မၤစၢၤယၤဒုးလၢသုပှၢ်ခိၣ်ဒီး တၢ်ဘျုးဖးဒိၣ်လီၤ တဲဝဲ မ့ၢ်နတၢ်ကီတၢ်ခဲမ့ၢ်အိၣ်ဒ်န့ၣ်ဒုး ပကမၤစၢၤနၤ တဲဝဲ က့ၤပလဲၤဃုအီၣ်ဆၣ်လၢပီၣ်လဲၣ်ဝါန့ၣ်ဒုး, လဲၤပိာ်ပချံ တဲဝဲ ဒီးဖဲယချၢဃံ ယကလဲၤကၠီၤနၤ တဲဝဲ, ဝံၤဘျီဒုးဒီး ကစီၤပၤန့ၣ် တ ဆဲးဖျါထီၣ်ဝဲဒၣ်လၢသးဘ့လးတဘ့ၣ်, ဆဲးဖျါဒၣ်သးဘ့လးတဘ့ၣ် ယူၤထီၣ်ဝဲဖဲထိၣ်ဖးဒိၣ်အမိၢ်တဘ့ၣ်န့ၣ်အလိၤန့ၣ်, ယူၤထီၣ်ဝဲဖဲထိၣ်ဖးဒိၣ်အမိၢ်တဘ့ၣ်န့ၣ်အလိၤန့ၣ်, ထိၣ်ဖးဒိၣ်ယူၤထီၣ်ဟွါ ဟွါ ဟွါလဲၤလီၤ. ယလဲၤတဘျီခီလီၤတံၤကတုၤဒံးဘၣ်န့ၣ် ပှၢ်ဘူးကလီၤတဲာ်တလီၤတဲာ် ဘူးကလီၤတဲာ်တလီၤတဲာ်ဝဲမး, တၢ်ဘၣ်လဲၤကၠီၤယူၤပှၤညီတဂၤလၢဖးဃၢယဲဒီး ပှၢ်တဲအဝဲ ထိၣ်လၢအမိၢ်တဘ့ၣ်န့ၣ်တဲဝဲ, ပှၢ်ပူၤပှၢ်တကဲလီၤဘၣ် လီၤဘှံးလီၤတီၤဒိၣ်မး တဲဝဲ ယဒံးတကံတကးလၢလံအံၤ, မ့ၢ်ကန့ၣ် ယကမၤစၢၤနၤတဲဝဲ, အဝဲမၤစၢၤဝဲဒီး ဝဲကဃုဝဲအမါန့ၣ် ထိၣ်ဖးဒိၣ်ဖးဘ့ၣ်န့ၣ် ကဃု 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 ယူၤ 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 တုၤဝဲလၢပီၣ်လဲၣ်ဝါန့ၣ် တုၤဝဲလၢပီၣ်လဲၣ်ဝါန့ၣ်ဒီး တဘျီညါန့ၣ်ဒုး ကစီၤပၤဖိခွါလဲၤတုၤဝဲလၢအမါဝ့ၢ်လံ တဘျီန့ၣ်ဒုး တဲဝဲဒၣ်လဲၤတုၤဝဲဘျီဒုးဒီး စံၣ်လီၤဝဲထိၣ်ဖးဒိၣ်လိၤန့ၣ်ဒ်ဟီန့ၣ် စံၣ်လီၤထိၣ်ဖးဒိၣ်လိၤ တဲဝဲကဒဲဝဲ တဲကဒါဝဲထိၣ်ဖးဒိၣ်န့ၣ် တဲဝဲ ထိၣ်ဖးဒိၣ် တဲဝဲ, နဟဲဆှၢယၤလၢပီၣ်လဲၣ်ဝါလၢယဂီၢ်န့ၣ် တၢ်ဘျုးတၢ်ဖှိၣ်ဖးဒိၣ်လီၤ. ကဲခံကဲလးဒုး နတဘၣ်လဲၤဃုအီၣ်ဆၣ်တအိၣ်လၢၤဘၣ် နဘၣ်လဲၤဃုအီၣ်ဒီး လၢနမိၢ်သးအီၣ်တၢ်အီၣ်တၢ်အီ နမိၢ်သးန့ၢ်လီၤကီတၢ်သ့ၣ်တဖၣ် ထီၣ်ဘးလၢပှဲၤဒၣ်ဝဲကိးမံၤန့ၣ်ကိးက့ဒ့ တဲဝဲ တဘျီန့ၣ်ဒုး ကစီၤပၤဖိခွါသူၣ်ကနီၤထုကဖၣ်န့ၢ်ဝဲထိၣ်ဖးဒိၣ်တၢ်ကန့ၣ်ဘျီ ထိၣ်ဖးဒိၣ်ဘျီဒုး လၢအဝဲမိၣ်သးအီၣ်တၢ်အီၣ်န့ၣ် အတၢ်အီၣ်ဟဲတုၤလီၤ. လၢအဝဲဆိကမိၣ်ဒီးဝဲန့ၣ် အဝဲတၢ်န့ၣ်လီၤ. ဒီးတုၤဟီလီၤန့ၣ် တၢ်ဘျုးလီၤ သူၣ်ကဖၣ်န့ၣ်ယၤဒီး ယဟဲဆှၢပၠးန့ၣ် စီၤပၤဖိခွါ လၢနတၢ်လဲၤအိၣ်လဲၤ နတၢ်က့ၤအိၣ်က့ၤ တဲဝဲ. အဝဲသ့ၣ်ပကက့ၤယ့ၢ်လီၤ. မ့ၢ်ဝဲဒီးတပာ်ဒိၣ်က့ၤကဒါလၢအလီၢ်န့ၣ်, တၢ်လၢအဝဲမိၣ်သးအီၣ်ဝဲဒီး အီၣ်ဝဲလီၤလၢဘၣ်သးန့ၣ်ဒီး အတၢ်တုၤလီၤဘျီဒီး ဘၣ်လိၣ်လဲၤဘၣ်လိၣ်က့ၤလၢၤဘၣ် ထိၣ်ဖးဒိၣ်န့ၣ် အဝဲက့ၤကဒါဝဲန့ၣ် က့ၤဒ်န့ၣ် ကစီၤပၤဖိခွါသူၣ်ကနီၤမုၣ်ကီၢ်န့ၣ် လဲၤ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  ပှၤတထံၣ်အီၤလီၤဒီး အမါက့ၤထီၣ်လၢန့ၣ် အပၢ်ကဒုးခါက့ၤအဝၤလီၤ. ကဒုးခါဝဲအဝၤဒီးကီၤလၤဝါယ့ၢ်လီၤ တဲဝဲ. ပှၤကဒုးခါဝဲအဝၤဒီးကီၤလၤဝါန့ၣ်ဘျီဒုး ကဘၣ်ဒုးအီၣ်လုၢ်ထံအီၣ်လုၢ်နိ ကဘၣ်စ့ၢ်လီၤသး ဘၣ်တ့လီၤသး ကကနၤနၤယ့ၢ်လီၤနၤ. အဝဲတအီၣ်လုၢ် တအိၣ်ဃုာ်ဘၣ်န့ၣ်ဝဲခါဒုး ဒ်အီၤန့ၣ်တဲလီၤအပျဲၢ်န့ၣ် အပၢ်န့ၣ်တဲအပျဲၢ်ကဲ လၢဂီၤဒီးယဖိမုၣ်ကဘၣ်အိၣ်ဃုာ်ကဘၣ်ဖျီသးအဃိန့ၣ် တဲဝဲ, ယဖိမုၣ်ကဘၣ်လုၢ်ထံလုၢ်နိ ပျဲၢ်သ့ၣ်ဘီၣ်သ့ၣ်ဧၢ လဲၤဒၢၣ်ထံဒၢၣ်နိထံ တဲဝဲ. အပျဲၢ်မုၣ်သၢဂၤလွံၢ်ဂၤန့ၣ် လဲၤဒၢၣ်ဝဲထံန့ၣ်လီၤ. လဲၤဒၢၣ်ဝဲထံဘျီဒီး လၢထံကမျၢၢ်န့ၣ်ဘၣ်ဒီး လဲၤဒၢၣ်ဝဲထံလၢထံကမျၢၢ်န့ၣ်ဒီး လဲၤဝဲတဂၤဟးက့ၤခံဂၤဟးက့ၤဒံး, လဲၤဒၢၣ်ဝဲထံဝံၤနဟးက့ၤယၤက့ၤ လၢခံဂၤတဂၤန့ၣ် အဝဲကးဝဲ, တမ့ၢ်ဝဲ နသုဟဲဒၢထံဒီဒူၣ်ဒီး တမ့ၢ်နသုကမၤက့ၤမတၤလဲၣ်, ဒ့မုၣ်ဒ့ၣ် အဝဲကစီၤပၤဖိခွါန့ၣ်ကး, အါ ကၠီတဲဝဲဒၣ် တနံၤညါအံၤဒုး နီၢ်ကၤလံၢ်မုၣ်, နီၢ်ကၤလံၢ်မုၣ်ကဖျီၣ်သးဒီးကစီၤပၤဖိခွါ, ကဖျီၣ်သးလၢ ကီၤလၤဝါ အဝဲကအိၣ်ဃုာ်ကဖျီၣ်သး, အဝဲကအီၣ်လုၢ်ထံမ့ၢ်ပဟဲလီၤဒၢၣ်န့ၣ်အထံယၤ တဲဝဲ. အါ မ့ၢ်ကန့ၣ်ဒုး နီၢ်ကၤလံၢ်န့ၣ်ဒုး နသုကိးနီၢ်ကၤလံၢ်န့ၣ်ဒုး ယသ့ၣ်ညါက့ၤမ့ၢ် အဝဲတတဲဘၣ်. အဝဲမ့ၢ်ကန့ၣ် ကန့ၣ်လီၤဒ့မုၣ် နသုဘၣ်က့ၤဒီးက့ၤယၤ, သုကနီၤန့ၣ်တဲ က့ၤဝဲန့ၣ်, တၢ်ဒၢထံကစၢ်ဒုးန့ၣ်, အဝဲက့ၤဘျီဒုးဒီး လၢလီၢ်ခံန့ၣ်တဘျီညါန့ၣ်ဒုး ဟဲလီၤဒီးလီၢ်ခံကတၢၢ်တဂၤဒီး ပှၤဒၢထံဖိဒီး ဟဲလီၤတဂၤဘျီဒီး ဒၢၣ်အီထံစဲးအီထံဝံၤဘျီဒုး စဲးအီထံဒဲးနုၢ်တန့ၢ်လၢၤ လၢညါခါပှၤတူအီထံဒဲးနုၢ်လီၤမး ထံပိကလးပိဒုးပှၤတမၤထံဒဲးနုၢ်န့ၣ်, အက့ထံဒဲးနုၢ်ဒုးပှၤကသ့ၣ်ညါအိၣ်တနီၤ တသ့ၣ်ညါဘၣ်အိၣ်တနီၤ အဝဲကၠီထီၣ်ထံဒဲးနုၢ်တန့ၢ်ဘၣ် ကိးထီၣ်ဝဲတၢ် ကစီၤပၤန့ၣ် ကိးဝဲကစီၤပၤဖိခွါ တမ့ၢ်ဝဲကၠီတဲဝဲ, ကကၠီထံဒဲးနုၢ်တန့ၢ်ဘၣ် ဟဲဒၣ်တီယထံထံမးတဲဝဲ, ဒၣ်တီထံဒီး ဒၣ်တီယၤ အဝဲဒၣ်တီဝဲထံခါန့ၣ်ဒီး တဲဝဲ ယဒ့မုၣ်ယကဒုးတီနထံယၤတဲဝဲ, ယကတီထံန့ၣ် လၢအပသ့ၣ် ဖုအသ့ၣ်ဖျီၣ် ဖလီၤဟ့ၣ်လီၤအီၤမုၢ်ကီၢ်တဘိန့ၣ်ဒီး ပသ့ၣ်လၢဖုအသ့ၣ်ဟ့ၣ်လီၤတဘိန့ၣ်ဒီး ကွံာ်လီၤလၢထံဒဲးနုၢ်ပူၤန့ၣ် လၢပှၤထံပိပူၤန့ၣ် ပျိ ကွံာ်လီၤပျိန့ၣ် တၢ်သီၣ်ပျိဒီး တၢ်ပိာ်မုၣ်အကၠီတဲဝဲ ထံဒဲးနုၢ်သီၣ်ပျိမ့ၢ်အခံဖျိဂီၤဧါ, တမ့ၢ်ဝဲဒ့မုၣ်တဲဝဲ ယစုဘၣ်တီတၢ်လီၤနက့ၤ ယစုဘၣ်တိတၢ်လီၤတဲဝဲ, ယစုဘၣ်တိတၢ်လီၤတဘၣ်နီတမံၤဘၣ် တ့ၢ်အီၤလီၤဒီး စုဘၣ်တိတၢ်လီၤတဘၣ်နီတမံၤဘၣ်ဘျီဒုဒီး တီထံကစၢ်ဂၤန့ၣ်က့ၤဝဲန့ၣ် က့ၤက့ၤက့ၤ ပှၤမုၢ်ကီၢ်ပှၤက့ၤတဂၤ ပှၤဒုးလုၢ်ဝဲထံ ပှၤက့ၤခံဂၤ ပှၤဒုးလုၢ်ထံလၢလီၢ်ခံကတၢၢ်မုၢ်ကီၢ် ပှၤကွံာ်လီၤ ကစီၤပၤဖိခွါကွံာ်လီၤပသ့ၣ်ဂၤန့ၣ် က့ၤဆူလီၤဒီး က့ၤလူလီၤဝဲဟွါ ဒုးလုၢ်ဝဲဒၣ် လီၤတဲာ်လၢပသ့ၣ်ထူတဘိ လီၤတဲာ်ဝဲလၢပသ့ၣ်ထူတဘိန့ၣ်ဒီး ကစီၤပၤသုးခနီအမါန့ၣ်ကွၢ်လီၤ ပသ့ၣ်တဘိဒုး ယကွၢ်လီၤဂာ်လၢယဟ့ၣ်လီၤဖုအသ့ၣ်မး, ကွၢ်လီၤဂာ်လၢယဟ့ၣ်လီၤဖုအသ့ၣ်, မ့ၢ်ယဝၤဟဲလူၤပိာ်ယခံဃီဧါ, အမ့တမ့ၢ်ဘၣ်ဒီး မ့ၢ်ပှၤဟဲဆှၢန့ၢ်အတဂၤဂၤဃီဧါ, ဝဲဆိကမိၣ်လီၤ. ဘျီဒီး ဝဲကးပျဲၢ်လၢလဲၤဒၢထံဒုန့ၣ် တမ့ၢ်ဝဲ နသုလဲၤဒၢထံမုၢ်ကီၢ်တကိးပှဲၤဂၤလဲၣ်ကးလီၤ. ဒီးဒၢထံမုၢ်ကီၢ်န့ၣ် ပတကိးအိၣ်ဝဲဒၣ်သၢဂၤလွံၢ်ဂၤက့တဲဝဲ, ပဝဲဒၣ်ဒုး ပဒၢထံထံပှၤညီ အိၣ်မ့ၢ်ပှၤန့ၣ်အိၣ်လၢထံကမျၢၢ်ထံတဂၤတဲဝဲ. မ့ၢ်ကန့ၣ် ပှၤအိၣ်လၢထံကမျၢၢ်ထံဂၤန့ၣ် အပိၢ်စၢ်မၤသးဒ်လဲၣ် ဝဲကးဝဲ နီၢ်ကါလံန့ၣ် အပိၢ်စၢ်မၤသးဒ်လဲၣ် ပှၤန့ၣ်ဘၣ်ဒီးကဲကစီၤပၤဖိခွါယ့ၢ်လီၤ, ကူတၢ်ကၤတၢ်ကကစီၤပၤယ့ၢ်လီၤတဲဝဲ. ဝဲကးပှၤဝံၤဘျီဒုး ပှၤက့ၤလီၤမး လၢဝဲတဂၤန့ၣ်တဲ, တမ့ၢ်ဘၣ် နီၢ်ကါလံဧၢ တဲဝဲ, လၢယဒၢထံခါ ယကၠီထံပိတန့ၢ်ဘၣ်ဘျီဒုး, ယမၢလၢကၠီတဂၤဒုးတီယထံဘျီဒုး, ယထံပိပူၤန့ၣ် တၢ်သီၣ်ပျိမ့ၢ်တၢ်အိၣ်မ့ၢ်မ့ၢ်အသ့ၣ်ညါက့ၤဝဲ ကၠီလၢအပဒိၣ်တီနထံတဂၤန့ၣ် အခါအံၤ နဟဲက့ၤဒုးကလုၢ်ယထံ ယထံၣ်လၢပသ့ၣ်ထူတဘိ တဲဝဲ. ယထံၣ်လၢပသ့ၣ်ထူတဘိန့ၣ်ဒုး ကၠီလၢအဒိၣ်တီနထံတဂၤန့ၣ် ခါလဲၤကိးန့ၢ်ယၤတထံၣ် တဲဝဲ ယမိၣ်သးထံၣ်ပၠးတထံၣ် တဲဝဲ. မိၣ်သးထံၣ်ပၠးဒီးထံၣ်ဝဲန့ၣ် လဲၤကိးဝဲန့ၣ် လဲၤကိးဝဲဖဲ တၢ်မုၣ်မိၢ်ကီၢ်သၢဂၤဒုဂၤန့ၣ် ဟဲလီၤကိးဝဲဒၣ်ကစီၤပၤဖိခွါန့ၣ် ဟဲလီၤကိးဝဲဒၣ် တမ့ၢ်ဝဲကၠီဧၢ တဲဝဲဒၣ် ဝဲပှၤမၢနလဲၤလၢအဝဲနီၢ်ကၤလံၢ်အနူၢ်တထံၣ် တဲဝဲ ခါမိၣ်သးထံၣ်နၤ မၢဟဲကိးနၤ မ့ၢ်လဲၤကမိၣ်ကဘူၣ်ဧါ တဲဝဲ. ဟဲကီးလဲၤဒီး ပှၤတထံၣ်အဝဲနီတဘျီ ပကမၤသံနီၤပှၤ တဲဝဲ. တမၤသံနၤဝဲ မိၣ်သးထံၣ်နၤလီၤ တဲဝဲ. ဝံၤဘျီဒုဒီး ကွဲထီၣ်ဝဲဘျီဒု တၢ်ဟဲပိာ်ဝဲခံန့ၣ် ကွဲထီၣ်ဝဲတၢ်ဟဲပိာ်ဝဲခံဘျီဒု ဟဲတုၤဝဲလၢအမါအိၣ်န့ၣ် မါထံၣ်လီၤဝဲဒီးအၢဝဲအဝၤ တဟီလီၤန့ၣ် နီၢ်ကၤလံၢ်န့ၣ် တဲထီၣ်ဝဲအပၢ် ထံၣ်ထီၣ်ဝဲအဝၤဘျီဒုဒီး တဲထီၣ်ဝဲအပၢ်ဒ်လဲၣ်, ပၢ်ဧၢ တဲဝဲ, ယဘၣ်အိၣ်ဃုာ်န့ၣ်လၢသုးကီၤလၤဝါန့ၣ်ဒု ယတမၤလၢၤဘၣ် တဲဝဲ အခါအံၤဒု ယတၢ်အဲၣ်တီလၢအဲၣ်ဘၣ်လိာ်သးဒီးယၤဒု အကါဟဲပစိၢ်ယၤတုၤလံအဃိန့ၣ် ယတအဲၣ်ဒီးသုးကီၤလၤဝါလၢၤဘၣ် တဲဝဲဒၣ် ယကအိၣ်ဃုာ်န့ၣ်ဒီး ယဝၤလၢအလီၢ်လံၤကစီၤပၤဖိခွါန့ၣ်လီၤ တဲဝဲ. ဖိမုၣ်ဧၢ တဲဝဲ, ပတဲပှၤပှၤမူးမူးနီၢ်နီၢ် ပတဲပှၤလီၤထံလီၤဆဲး, အခါအံၤနမ့ၢ်တအိၣ်ဃုာ်လၢၤဘၣ်ဒု နမၤဘျီၣ်ယမဲာ် နမၤဟးဂီၤယမဲာ်နၤ ပၢ်ယတမၤဘျီၣ်နမဲာ် ယတမၤဟးဂီၤနမဲာ်ဘၣ်, တၢ်ယဆိကမိၣ်သးဝဲ, ယဆိကမိၣ်သးလၢအဝဲဟဲပစိၢ်ယၤတဘၣ်လၢၤဘၣ် ဟဲပစိၢ်ယၤတတုၤလၢၤဘၣ် အခါအံၤဒုဒီး ဟဲပစိၢ်ယၤတုၤလံ ဟဲပစိၢ်ယၤဘၣ်လံဒု ယဘၣ်အိၣ်ဃုာ်ဒီးအၢလီၤ အဝဲအဲၣ်ဘၣ်လိာ်သးဒီးယထီၣ်ဖိထီၣ်လံၤဒ်က့ၤ တဲဝဲ. ယတနာ်နၤဘၣ် တနာ်နၤဘၣ် တဝံၤဘျီဒု အပၢ်န့ၣ်တဲထီၣ်ဝဲ မ့ၢ်ကၢ်န့ၣ် နသုခံဂၤအံၤတအိၣ်ဃုာ်ဘၣ်နီတဂၤလၢၤဘၣ် တဲဝဲ, သုးကီၤလၤဝါတဂၤဒီး သုးခနီတဂၤ အိၣ်ဃုာ်ဘၣ်နီတဂၤလၢၤဘၣ် တဲဝဲ. ခဲကိာ်သုမ့ၢ်အိၣ်ဃုာ်ဘၣ်ဒီး ကွၢ်လိာ်သးတဘၣ် ယကဟ့ၣ်ပြၢသု တၢ်ပြၢအိၣ်ခံခါ တဲဝဲ. တၢ်ပြၢလၢဟးဃုဝဲ ယကဒုးမံသု ပုၢ်ပီၢ်နွံဖျၢၣ် တဲဝဲ. ယကဒုးမံသုပုၢ်ပီၢ်နွံဖျၢၣ်န့ၣ် ဃုမ့ၢ်ဘၣ်တဂၤဂၤန့ၣ် အိၣ်ဃုာ်ဘၣ်လီၤ. ဃုမ့ၢ်တဘၣ်တဂၤဂၤဒုး တအိၣ်ဃုာ်ဘၣ်ဘၣ် ပၢ်န့ၣ် ဟ့ၣ်ကူၣ်က့ၤအသုတၢ်ကူတၢ်ကၠီကၠီန့ၣ်မး. အမ့ၢ်တဟ့ၣ်ကူၣ်တၢ်ကူတၢ်ကၠီကၠီန့ၣ်ဘၣ်ဘျီဒုဒီး ကဲထီၣ်ဝဲအပၢ်တၢ်ကမၣ်ဒိၣ်မး. အဃိန့ၣ် ကအပၢ်တၢ်ကမၣ်တအိၣ်ဘၣ်န့ၣ်ဒီး အပၢ်န့ၣ်တဲထီၣ်ဝဲတၢ်တဲကၠီန့ၣ်ဘျီဒုဒီး စီၤပၤဖိခွါမုၣ်ကီးသုးခနီန့ၣ်ဒုး ဒီးကီၤလၤဝါန့ၣ် ဘၣ်မၤဝဲန့ၣ် မၤဝဲမုၢ်ဟါလီၤဘျီဒုး ဆ့ဝဲလၢမုၢ်ဟါလီၤမး. ဆ့လီၤဝဲမုၢ်ဟါလီၤဘျီဒုဒီး ဃုနၣ်ရံၣ်နွံနၣ်ရံၣ်ဒီး မုၢ်ဟါလီၤကတၢၢ် တၢ်ခံးလီၤကတၢၢ်လံ တၢ်ခါန့ၣ် တၢ်ခံးလီၤကတၢၢ်ဃုဝဲဒၣ်လၢပ့ၢ်ပီၢ်နွံဖျၢၣ်မ့ၢ်ဘၣ်န့ၣ်ဒုဒီး ကဘၣ်အိၣ်ဃုာ်လီၤ. ဃုဝဲ ပ့ၢ်ပီၢ်နွံဖျၢၣ်မ့ၢ်တဘၣ်ဘၣ်န့ၣ်ဒုး တအိၣ်ဃုာ်ဘၣ်ဘၣ် တဲဝဲ. တဲအီၤပှၤသုးခနီဒီးကီၤလၤဝါသုးန့ၣ်ဟဲလီၤ. ကီၤလၤဝါဃုလဲၤ လဲၤဃုဝဲ တၢ်အံၤမ့ၢ် ယမုၣ်ကနီၤလၢအပၢ်ကဒုးခါဒံးယၤန့ၣ် မ့ၢ်ပ့ၢ်ပီၢ်အိၣ်ဖဲလဲၣ်ဖျၢၣ် ဖဲလဲၣ်ဖျၢၣ် ကွၢ်နီၣ်ဝဲတဘၣ် ကွၢ်နီၣ်ဝဲတဘၣ်ဘၣ်ဘျီဒုဒီး ဟးဃုဝဲနွံဖျၢၣ်န့ၣ် အိၣ်ဖဲလဲၣ်ဖျၢၣ် ဖဲလဲၣ်ဖျၢၣ် တသ့ၣ်ညါပ့ၢ်ပီၢ်န့ၣ် အလါဒီးအလါဒ်သိးသိး အဂီၤဂီၤဒ်သိးသိး တကွၢ်နီတဖျၢၣ်ဘၣ်မး ပှၤတတ့ၢ်အီၤလီၤန့ၣ် ပှၤ ဃုဝဲတဘၣ်ဘျီဒုဒီး ဟဲက့ၤတဲဝဲ ကစၢ်စီၤပၤ တဲဝဲ နဖိမုၣ်သဒါမ့ၢ်ယတထံၣ်ဘၣ်, မ့ၢ်တထံၣ်ဘၣ်ဒီး နတအဲၣ်ဘၣ်ဒီးယဖိမုၣ်သဒါဘၣ်, အဃိန့ၣ် နက့ၤသ့လံ အဝဲတဲဝဲ, အဝဲကီၤလၤဝါသုးန့ၣ်က့ၤလီၤ, ဘၣ်က့ၤလၢသုးခနီသုးဘၣ်ဟးဃုဒီး ပှၤတဒွဲၣ်မ့ၣ်အူဖးဆါ, ပှၤမၤပ့ၤမ့ၣ်အူဖးဆါဘျီဒီးနဟးဃုခွါယၤ ဝံၤဘျီဘၣ်ကလဲၤက့ၤလၢသုးခနီဟးဃု သုးခနီဟးဃုဝံၤဒီးဘျီဒုဒီး ဟးဃုဝဲပ့ၢ်ပီၢ်နွံဖျၢၣ်န့ၣ် တတူၢ်တၢ်တတဲတၢ်တမၤနီတမံၤဘၣ် ဟးဃုဝဲဟဲဝဲဃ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 ဲ လၢအမၤမ့ၣ်ပ့ၢ်ပီၢ်ဖျၢၣ်န့ၣ် ဝဲက့ၤမံနီၤကဲး က့ၤမံနီၤဝဲဒီးဘၣ်လၢအမ့ၢ်အမၤပ့ၢ်ပီၢ်ပူၤန့ၣ် မ့ၢ်ဘၣ်လၢအမၤပ့ၢ်ပီၢ်ဝံၤဘျီဒုဒီး တဘၣ်ဘၣ်ဘၣ် ညီပ့ၢ်ပီၢ်နီတဂၤ မံဝဲဒီနၢ်ကျၢၤ မံဝဲဒီနၢ်ကျၢၤဒီး လၢမုၢ်ဝါထီၣ်ဒီး မၤဒီး 5 နၣ်ရံၣ်ဖိ 6 နၣ်ရံၣ်ဖိဒီး မုၢ်တဝါလါတဝါဒိၣ်ဒံးက့ဘၣ်, ပှၤမံတဟဲထၢၣ်ဒံးက့ဘၣ်, ဝံၤဘျီဒုဒီး ကစီၤပၤစံးထီၣ်ဝဲ ဖိမုၣ်န့ၣ် မၢနၤပှၤဟဲမံဒီးနသုန့ၣ် မ့ၢ်အဘၣ် ပှၤထီၣ်မံအါသုဝဲဂၤက့ဧါ, ဟၢအၢ ခံဂၤဒီး ဟၢအၢ သၢဂၤဟၢအၢ, ဖိမုၣ်ဒါန့ၣ် လဲၤကွၢ်ဝဲအီၤ မံခံဂၤ အီၤ ကဲလံမုၢ်ထံၣ်ညါန့ၣ်, ကိးထီၣ်ဝဲ ဖိမုၣ်ဒါ ဖိမုၣ်ဒါ နမံတမတဂၤလဲၣ်, ယမံဒီးယကစၢ်အဝၤလီၤ မိၢ်ပၢ်ဧၢ တဲဝဲ. မ့ၢ်ကန့ၣ် အပၢ်န့ၣ်ဆိကမိၣ်ထီၣ်ဝဲ မ့ၢ်ကန့ၣ်ဒုး တဘျီဒီး မ့ၢ်ကီးတၢ်ပြၢအိၣ်ခံခါ တလၢဝဲတခါလံ ဃုဝဲဘၣ် ယကဟ့ၣ်ဆါထီၣ်ချံၣ် တဲဝဲ ချံၣ်တခိၣ်အံၤ တဲဝဲ နယိထီၣ်မ့ၢ်န့ၢ်အသၣ်မ့ၢ်လဲၤဒုး တဲဝဲဒၣ် ယကဒုးခါဒီးယဖိမုၣ် တဲဝဲ. နယိထီၣ်မ့ၢ်တန့ၢ်အသၣ်မ့ၢ်တလဲၤဘၣ်ဘျီဒီး ယဒုးခါနၤယဖိမုၣ်တသ့ဘၣ်. တၢ်ပြၢန့ၣ် ခံခါတခါန့ၣ် အိၣ်က့ၤကန့ၣ်ဒီး ဝံၤဘျီဒုးဒီး ကလၤဝါသုးန့ၣ်ဒီး ယိထီၣ်ဝဲဒီး ယိဝဲဒၣ် ယိထီၣ်ဝဲဒီး ကခးဝဲတထံၣ်ယိဝဲတန့ၢ်, ခံထံၣ်ယိတန့ၢ်, သၢထံၣ်ယိတန့ၢ်, လွံၢ်ထံၣ်ယဲၢ်ထံၣ်ဒုး ယိ ယိတန့ၢ်ဘၣ်ဘျီဒုးဒီး တယိဝဲလၢကစီၤပၤအဖိမုၣ်နီၤ, နဒုးနယိထီၣ်ချံၣ်တန့ၢ် နဟးဃုပ့ၤပီၤတဘၣ်, အခါအံၤဒုးယဒုးခါနၤဒီးယဖိမုၣ်တသ့ဘၣ်, သုးကလၤဝါတဲဝဲ, အခါအံၤဒုးနဘၣ်က့ၤလီၤ တဲဝဲ, သုးကလၤဝါန့ၣ်က့ၤဒီး လဲၤသုးကနီၤ နီၢ်ကၤလံၣ်အဝၤမုၣ်ကီၢ်န့ၣ် ဆီထီၣ်ဝဲဒီးတထံၣ်ဒီး ယိထီၣ်ဝဲဖျုးခးဝဲ, ယိထီၣ်ဝဲထံၣ်ဒီး ယိထီၣ်ဝဲတထံၣ်အတၢ်လဲၤဖျုးလဲၤဝဲ, သၢတဖျၢၣ်လွံၢ်ဖျၢၣ်ယဲၢ်တဖျၢၣ်လီၤ လဲၤကိးဖျၢၣ်ဒီးတုၤဝဲယဲၢ်ဖျၢၣ်လီၤ အဃိသတးန့ၣ် အဝဲအိၣ်ဃုာ်န့ၢ်ဘၣ်ဝဲဒီးကစီၤပၤဖိမုၣ်သဒါနီၢ်ကၤလံၣ်န့ၣ်လီၤ. န့ၢ်ဘၣ်ဝဲဒီးကစီၤပၤဖိမုၣ်နီၢ်ကၤလံၣ်န့ၣ်တဘျီဒုဒီး သူၣ်ခုသးခုတဲကညးဝဲလိာ်သး, တဲတကိးဘၣ်လိာ်သးဒ်လဲၣ်န့ၣ် အိၣ်ဃုာ်ဘၣ်လိာ်သး မ့ၢ်ဒီးထီၣ်ဘးထီၣ်အနံၣ်အါလါအါယၤတဲတဘၣ်ယဘၣ်, ထီၣ်ဘးထီၣ်ဝဲနံၣ်အါလါအါ နီၣ်ထီၣ်ဝဲက့ၤဝဲလၢအဒုကစၢ်ဖိကစၢ်လံၤန့ၣ်ဒီး ကက့ၤဝဲဒၣ်လၢအဒူထီတဂီၤလၢအနိၣ်ပြးတၢ်က့ၤတဲဝဲ သုးကနီၤန့ၣ် စးထီၣ်ဝဲအမါန့ၣ် န့ၢ်ဘၣ်လိာ်သးယံာ်လီၤ ပက့ၤဟးအိၣ်ပၠးပှၤ, ပက့ၤပၢက့ၤနိၣ်က့ၤပၢက့ၤ ပနိၣ်ထီၣ်ပြးတၢ်လီၤယၤ တဲဝဲ, နပၢ်လဲၤအိၣ်လၢအပျဲၢ်အဘီၣ်လၢအတမုၢ်တကိးလဲၤအိၣ်လံ တဲဝဲ, ယဝဲယအိၣ်လၢန့ၣ် အိၣ်က့ၤယဖိလဲၣ်, ယဖိဒီးလၢလီၢ်ခံဒံးမူဒီးမၤဂ့ၤမတၤလဲၣ်, တသ့ၣ်ညါဘၣ်ဘၣ် အဃိသတးန့ၣ် ကကသ့ၣ်ညါန့ၣ်ဒီး ပက့ၤလီၤတထံၣ်ဧါ တဲဝဲ ပက့ၤပၢက့ၤနိၣ်လၢအဝဲပီၣ်လဲၣ်ဝါန့ၣ် တဲဝဲ ဒီးအမါဒီးကနၣ်ပၠးဝဲဒီးဘၣ်က့ၤ တၢ်ဖိအိၣ်ဒံးက့ၤမး, တဘိတၢ်ထံၣ်အဒုဖိက့ၤ, ဝံၤဘျီဒုဒီး ဃ့ထီၣ်ဝဲပၢ်န့ၣ် တမ့ၢ်ဘၣ်ပၢ် တဲဝဲ, ပၢ်ကစၢ်စီၤပၤဧၢ တဲဝဲ, ယဝၤဟဲပကၠိယၤတုၤလံ, ဘၣ်ဃးလၢတၢ်ပြၢအိၣ်ဒီးပပြၢဝံၤလံ တဲဝဲ, ဝံၤဘျီဒုဒီး ပဃုာ်ဘၣ်လိာ်သးဖျီၣ်လိာ်သးဝံၤဒီးဘျီဒီး အိၣ်ထီၣ်ဒီးပဖိပလံၤလၢလီၢ်ခံန့ၣ် ပက့ၤကွၢ်က့ၤပဖိလံၤဒုး နဟ့ၣ်တၢ်ခွဲးတၢ်ယာ်ကသ့ဧါ တဲဝဲ, အပၢ်န့ၣ်ဒုး တၢ်ပြၢဒုးပြၢဝံၤလံဘျီဒီး လၢအဖိဘိၣ်သးန့ၣ် အဝဲ ဘၣ်ဟ့ၣ်လီၤဝဲတၢ်ခွဲးတၢ်ယာ်လီၤမး ဝံၤဘျီဒုဒီး အဖိတဲဘိၣ်သးထံၣ်အဖိလံၤက့ၤဒီး အဝဲတဲဝဲအဖိဒ်လဲၣ် တဲဝဲအဖိ, ဖိဧၢ တဲဝဲ, နသုအဲၣ်ဘၣ်လိာ်သး သုမ့ၢ်ထီၣ်ဖိထီၣ်လံၤဒီး သုဘိၣ်သးက့ၤလၢနသုဒူထီတဂီၤ, လၢနသုနိၣ်ထီပြးသးဒီး ဘိၣ်သးက့ၤဒီးက့ၤယၤ တဲဝဲ ဝံၤဘျီဒုဒီး ကစီၤပၤန့ၣ် တဲထီၣ်ဝါလီၤအပၢ်န့ၣ် ဝံၤဘျီဒု က့ၤဝဲန့ၣ် ဒီမါဝၤခံဂၤန့ၣ် က့ၤလီၤဝဲလၢနိၣ်ထီပြးသးန့ၣ်ဒီး က့ၤယူၤဝဲဒီးပှၤကိးဝဲဘံကၠါကလီၤန့ၣ် ဘံကၠါကလီၤန့ၣ် အပိၢ်စါကၠါလီၤပှၤထီဃိၣ်တဒၢ ပှၤဒုးထီၣ်ဝဲတၢ်တခါန့ၣ်ထံၣ်ဧါ, ပှၤယူၤထီၣ်ဝဲတၢ်တခါန့ၣ် ပိၢ်စါကၠါန့ၣ် က့ၤဒိးဝဲဒၣ်ဘံကၠါကလီၤန့ၣ်ဘျီဒု က့ၤဒိးဝဲဒၣ်တုၤဝဲလၢအဝ့ၢ်ပူၤန့ၣ် က့ၤဝဲလၢအနုၢ်မဲာ်ညါန့ၣ် က့ၤယူၤလီၤဝဲ, က့ၤယူၤလီၤဝဲဘျီန့ၣ်ဒီး က့ၤတုၤဝဲလၢန့ၣ် အမံၤပှၢ်ဟဲ အဝဲဟဲ အဝဲကတဲဒ်လဲၣ် အမံၤပှၢ်ဒီး ဟဲဖိ ဟဲတဖိစံၣ်လီၤကိးဆၢဝဲအန့ၣ် အဖိဒီး ယမိၢ်ဒီးဟးက့ၤလံ ယပၢ်ဒီးဟးက့ၤလံ ယဖိဒီးဟးက့ၤလံ ယဒဲၣ်ဒီးဟးက့ၤလံ ဂ့ၤဒိၣ်မးလီၤ ပထံၣ်ဘၣ်လိာ်သးအံၤ ဆိကမိၣ်သးဒုးလၢပလီၤဖး ပတထံၣ်ပတူလိာ်သးလၢၤဘၣ် တဲဝဲ အံၤဘျီဒုဒီး ပထံၣ်ဘၣ်လိာ်သး ပတူဘၣ်လိာ်သးဒုး တၢ်ဘျုးတၢ်ဖှိၣ်လၢပဂီၢ်လီၤမး တဲဝဲ ဒီးထံၣ်ညါန့ၣ်ဒုးဒီး သုးခနီၤဒီးနီၢ်ကၤလံၣ်န့ၣ်ဒီး အဲၣ်ဘၣ်လိာ်သး ဟးက့ၤလီၤကဒါလၢအဖိအိၣ်ဃီဒီး ထီၣ်ဘၣ်လီၤကစီၤပၤ အိၣ်က့ၤဝဲဒၣ်ဒီးအပျဲၢ်ဒီးအဘီၣ်န့ၣ်ဘျီဒီး တုၤလၢအမိၢ်ပၢ်သံတလၢဝဲဘျီန့ၣ်ဒီး အဒုးထီၣ်က့ၤကစီၤပၤဘျီဒုး ပူၤကတၢၢ်ဝဲဖဲန့ၣ် တၢ်ဘျုးလၢကနၣ်ပူၤတပှ့ၤကနၣ်ပၠးဝဲမး မ့ၢ်ယတဲအကြီတမီၢ်န့ၣ်တမ့ၢ်ယဲဘၣ် ပနၢ်ဟူဖံဖုတဲစိၤဝဲလၢညါဃါမး ယတဲလၢ ယမ့ၢ်တဲလၢပှိၢ်ဒီး ပှၤကညီနၢ်တပၢၢ်ဘၣ်, ယမ့ၢ်တဲလၢပှၤကညီဒီးပှိၢ်နၢ်တပၢၢ်ဘၣ် အဃိသတးန့ၣ်ဒီး ကနၣ်ကပၢၢ်ကိးဂၤဒဲးန့ၣ် ယတဲပူတဖျၢၣ် ပှၤကညီတဖျၢၣ် ဝံသးစူၤလီၤ ကနၣ်ပၠးမ့ၢ်ဘၣ် ကနၣ်မ့ၢ်မုာ်ဒီး ကလဲၤကိးဆါဆၣ်တချါန့ၣ်ဧၢ ကနၣ်မ့ၢ်တမုာ်ဘၣ်ဒီး ဝံသးစူၤလီၤ. ပတဲကျီတမ့ၢ်ယဝဲ အိၣ်ပာ်လၢဖံဖုလၢပျၢၤလံမး. တၢ်ဘျုးလၢကနၣ်ဘၣ်ပူတဖျၢၣ်အံၤ တၢ်ဘျုးကိးဂၤဒဲး.